တၢ်လီၣ်ဖျါအဆၢဒိၣ် 21 အဆၢဖိ 7, ပှၤလၢအမၤနၢၤတၢ်န့ၣ် ကန့ၢ်ဘၣ်သးတၢ်တဖၣ်အံၤ, ဒီးယကမ့ၢ်အကစၢ်, ဒီးအဝဲဒၣ်ကမ့ၢ်ယဖိခွါလီၤ. တၢ်လီၣ်ဖျါအဆၢဒိၣ် 2 အဆၢဖိ 7, ပှၤအိၣ်ဒီးအနၢ်, မ်အနၢ်ဟူတၢ်လၢသးန့ၣ်စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. ပှၤလၢအမၤနၢၤတၢ်န့ၣ် ယကဟ့ၣ်အီၣ်အီၤလၢသ့ၣ်မူအိၣ်ဝဲလၢယွၤအပၤရဒံးစူၤအသးကံၢ်ပူၤလီၤ. တၢ်လီၣ်ဖျါအဆၢဒိၣ် 2 အဆၢဖိ 11, ပှၤအိၣ်ဒီးအနၢ်, မ်အနၢ်ဟူတၢ်လၢသးန့ၣ်စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. ပှၤလၢအမၤနၢၤတၢ်န့ၣ် တၢ်သံပှဲၤထီၣ်ခံစုတစုတမၤအၢဘၣ်အီၤဘၣ်. တၢ်လီၣ်ဖျါအဆၢဒိၣ် 2 အဆၢဖိ 17, ပှၤအိၣ်ဒီးအနၢ်, မ်အနၢ်ဟူတၢ်လၢသးန့ၣ်စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. ပှၤလၢအမၤနၢၤတၢ်န့ၣ် ယကဟ့ၣ်အီၤလၢမၤနၤခူသူၣ်, ဒီးယကဟ့ၣ်အီၤလၢလၢၢ်ဝါတဖျၢၣ်, ဒီးအမံၤသီကွဲးအသးလၢလၢၢ်အလိၤလၢပှၤတသ့ၣ်ညါဘၣ်နီတဂၤဘၣ်. သ့ၣ်ညါထဲပှၤလၢအဒိးန့ၢ်အီၤတဂၤဧိၤလီၤ. တၢ်လီၣ်ဖျါအဆၢဒိၣ် 2 အဆၢဖိ 26, ပှၤလၢအမၤနၢၤတၢ်, ဒီးဟံးဃာ်ယတၢ်မၤတုအကတၢၢ်န့ၣ်, ယကဟ့ၣ်အီၤလၢအစိအကမီၤလၢပှၤကလုာ်တဖၣ်အဖီခိၣ်. တၢ်လီၣ်ဖျါအဆၢဒိၣ် 3 အဆၢဖိ 5, ပှၤလၢအမၤနၢၤတၢ်န့ၣ် ကကူကသိးဝဲဒီးတၢ်ဝါ, ဒီးယတတြူာ်ကွံာ်ဘၣ်အမံၤလၢလံာ်မူအပူၤလၢၤတက့ၢ်ဘၣ်. ဒီးယကအၢၣ်လီၤအီလီၤအမံၤလၢယပၢ်အမဲာ်ညါ, ဒီးအကလူးတဖၣ်အမဲာ်ညါလီၤ. တၢ်လီၣ်ဖျါအဆၢဒိၣ် 3 အဆၢဖိ 12, ပှၤလၢအမၤနၢၤတၢ်န့ၣ် ယကမၤအီၤလၢဟံၣ်ထူၣ်လၢယကစၢ်အတၢ်လုၢ်ဟံၣ်ပူၤ, ဒီးတဟးထီၣ်လၢၤဘၣ်ဆူခိဘၣ်. ဒီးယကကွဲးယကစၢ်အမံၤ, ဒီးယကစၢ်အဝ့ၢ်ယရူၤၡလ့ၣ်အသီလၢအဟဲလီၤလၢမူခိၣ်လၢယကစၢ်အအိၣ်အမံၤ, ဒီးယမံၤသီဒၣ်ယဲလၢအလိၤန့ၣ်လီၤ. တၢ်လီၣ်ဖျါအဆၢဒိၣ် 3 အဆၢဖိ 21, ပှၤလၢအမၤနၢၤတၢ်န့ၣ် ယကဒုးဆ့ၣ်နီၤအီၤဒီးယၤလၢယလီၢ်ပစိာ်အဖီခိၣ်, ဒ်ယမၤနၢၤတၢ်ဒီးယဆ့ၣ်နီၤဒီးယပၢ်လၢအလီၢ်ပစိာ်အဖီခိၣ်အသိးန့ၣ်လီၤ. 1 ယိၤဟၣ်သိၣ်တၢ်အဆၢဒိၣ် 5 အဆၢဖိ 4, အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အအံၤ, ပတၢ်နာ်လီၤ. 1 ယိၤဟၣ်သိၣ်တၢ်အဆၢဒိၣ် 4 အဆၢဖိ 4, ဒီးဖိဆံးသ့ၣ်ဧၢ, သုဝဲသ့ၣ်အံၤသုဘၣ်ဃးဒီးယွၤ, ဒီးသုမၤနၢၤမၤဃၣ်လံအဝဲသ့ၣ်လံ. အဂ့ၢ်ဒ်အံၤ, ပှၤအိၣ်လၢသုပူၤဒိၣ်န့ၢ်ပှၤအိၣ်လၢဟီၣ်ခိၣ်အပူၤတက့ၢ်လီၤ. 1 ယိၤဟၣ်သိၣ်တၢ်အဆၢဒိၣ် 2 အဆၢဖိ 13, ပၢ်သ့ၣ်ဧၢ, ယကွဲးန့ၢ်သုလီၤ. အဂ့ၢ်ဒ်အံၤ, သုသ့ၣ်ညါလံပှၤလၢအအိၣ်လၢထံးလၢသီလီၤ. ဖိသၣ်ခွါသ့ၣ်ဧၢ, ယကွဲးန့ၢ်သုလီၤ. အဂ့ၢ်ဒ်အံၤ, သုမၤနၢၤလံတၢ်အၢတဂၤလီၤ. ဖိသၣ်သ့ၣ်ဧၢ, ယကွဲးန့ၢ်သုလီၤ. အဂ့ၢ်ဒ်အံၤ, သုသ့ၣ်ညါလံပၢ်လီၤ. 2 ကရံၣ်သူးအဆၢဒိၣ် 2 အဆၢဖိ 14, ဒီးယွၤလၢအဒုးနဲၣ်ဖျါထီၣ်အတၢ်မၤနၢၤပှၤလၢခရံာ်အပူၤတဘိယူၢ်ဃီ, ဒီးလီၣ်ဖျါထီၣ်အတၢ်သ့ၣ်ညါအတၢ်နၢမူကိးပူၤဒဲးလၢပစုပူၤန့ၣ်, မ်ပှၤစံးထီၣ်ပတြၢၤအဘျုးအဖှိၣ်တက့ၢ်. 1 ကရံၣ်သူးအဆၢဒိၣ် 15 အဆၢဖိ 57, ဘၣ်ဆၣ်ဒီးမ်တၢ်စံးထီၣ်ပတြၢၤယွၤအဘျုးအဖှိၣ်လၢအဒုးမၤနၢၤမၤဃၣ်ပှၤလၢပကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. ရိမ့ၤအဆၢဒိၣ် 8 အဆၢဖိ 37, မ့မ့ၢ်လၢတၢ်န့ၣ်တဖၣ်ခဲလၢာ်အပူၤ, ပမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢပှၤလၢအအဲၣ်ပှၤအဃိလီၤ. ယိၤဟၣ်အဆၢဒိၣ် 16 အဆၢဖိ 33, ယစံးဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.